တၢ်ဟ့ၣ်ဝဲဒၣ်အမၤ 30, ဒီးနံၣ်အထီအတီၢ်ဃီအိၣ်တလဲၣ်န့ၣ် အမၤ 20, အကံၢ်အဝ့ၢ်ဖိးမံတဖိးမံန့ၣ် အမၤ 30, ဒီး ပှၤတၢ်တဲအီၤလၢတၢ်မဲာ်ညါဒီး နံၣ်ကူၣ်ဆၢအူအဂ့ၢ်ဒ်လဲၣ်ဒ်လဲၣ်န့ၣ် အဝဲန့ၣ်အမၤ 20 မ့ၢ်နီၤ, ခဲလၢာ်ခဲဆ့န့ၣ် 100, ဒီးပှၤလၢကပၢတၢ်န့ၣ် အိၣ်ဝဲဒၣ်ယဲၢ်ဖုမ့ၢ်နီၤ, ဘ့းသလ့ဃ့ၢ်တၢ်အိၣ်ဖှိၣ်, ဝၣ်လိကျိတၢ်အိၣ်ဖှိၣ်, မၢယ့ၤကျိတၢ်အိၣ်ဖှိၣ်, ဖိမုၣ်ဒၢတၢ်အိၣ်ဖှိၣ်, ဒီးစီၤပှဲၤဒၢတၢ်အိၣ်ဖှိၣ်န့ၣ်လီၤ. ကဲဝဲယကၤဝဲဒၣ်ဆ့ကညီတဘ့ၣ်နီၤ, ပှၤကိးဝဲဒၣ်လၢဆ့မိၢ်သူလၢယသဝီန့ၣ်နီၤ, ဒီးဆ့တဘ့ၣ်န့ၣ် ပှၤထါသဘျ့အီၤလီၤ. အခီၣ်ထံးန့ၣ် ပှၤထါသဘျ့အီၤဝံၤတဘျီန့ၣ် ပှၤဆါထီၣ်က့ၤဝဲနီၤ, ပှၤဆါဝဲန့ၣ် တမ့ၢ်ဝဲဒၣ် ပှၤလၢစိၤခဲအံၤဘၣ်နီၤ, ပှၤလၢပမဲာ်ညါတဖု, မ့မ့ၢ်ပှၤလၢပစိၤခဲအံၤတဖုန့ၣ် ဆါဝဲဘၣ်စှၤဂ့ၤန့ၣ်လီၤနီၤ. ဒီးအဆါဝဲန့ၣ် အိၣ်စ့ၢ်ကီးဝဲဒၣ်ဒီးအခီပညီန့ၣ်လီၤနီၤ. တၢ်တခါအံၤန့ၣ် အကိးဝဲဒၣ်လၢ ညၣ်သဘံ, အဝဲသ့ၣ်ယုၢ်ဝဲမံၤလၢညၣ်သဘံ ဒီးကိးဝဲဒၣ်ဒီးအခီပညီအကလုာ်ကလုာ်န့ၣ်လီၤ. ဘၣ်ဆၣ်သနာ်က့ ဝဲပတသ့ၣ်ညါခဲလၢာ်ဘၣ်န့ၣ်လီၤ. မ့မ့ၢ်လၢတခါန့ၣ် ကိးဝဲဒၣ်လၢ ကပီၤဒၢ, ဖဲအလဲၤဃီၤဝဲဒၣ်တကျိၤတကျိၤဖဲဒီး ကိးဝဲဒၣ်လၢကပီၤဒၢ. မ့မ့ၢ်လၢအကဖူထီၣ်တစဲးတစဲးဒီးအသဝံထီၣ်ဝဲဖဲခါန့ၣ် ကိးဝဲဒၣ်လၢကပီၤစု, ဒီးအဆါဝဲဒၣ်, ဒီးပာ်ဝဲဒၣ်ဒ်မ့ၢ်ဆ့မိၢ်သူ ဒီးဆ့အဝဲအံၤန့ၣ် ပှၤမုၣ်ကနီၤတကၤဝဲဘၣ် စိၤလၢညါန့ၣ်, ဒီးပှၤကၤဝဲဒၣ်လၢပှၤထီၣ်ပှၢ်သီ, ပှၤမ့ၢ်ကၤအီၤန့ၣ် ပှၤတကၤအီၤဝံၤဒီးဘ့ၣ်လီၤဘၣ်, ပှၤကၤအီၤဝံၤန့ၣ် ပှၤကဘၣ်ပာ်အီၤလၢပှၤလိၤန့ၣ်သၢသီ, အစှၤကတၢၢ်ဝံၤမးဒီးဘ့ၣ်လီၤဝဲဒၣ်န့ၣ်လီၤ. မ့မ့ၢ်လၢနံၣ်တကူာ်န့ၣ် ကိးဝဲဒၣ်လၢနံၣ်ဆှီ, ဒီးအခီပညီန့ၣ် မ့ၢ်ဝဲဒၣ်ကညီနံၣ်ကညီန့ၣ်လီၤ. ဒီးနံၣ်အဝဲအံၤန့ၣ် ပှၤတကူအီၤဒ်နံၣ်မုၢ်ဆ့ၣ်မုၢ်ဂီၤဘၣ်, ဘၣ်တၢ်ကူချံအီၤအကပၤတစဲးတပၤတစဲးန့ၣ်လီၤ. ဒီးဘၣ်တၢ်ထါစ့ၢ်ကီးလၢဘဲ, ဒီးဘၣ်တၢ်ဒဲးကံၢ်ဒဲးဝဲအိၣ်စ့ၢ်ကီးဝဲဒၣ် ပှၤကိးဒီးနံၣ်မဲာ်, အိၣ်ဝဲဒၣ်ဒီးအသူအဝါ, အိၣ်ဝဲဒၣ်ကလုာ်ကလုာ်န့ၣ်လီၤ. ဒီးဆ့စ့ၢ်ကီးတမ့ၢ်ဝဲဒၣ်ဆ့လၢ ပှၤထါအီၤလၢလုၢ်ယိာ်ဘၣ်, ဘၣ်တၢ်ထါစ့ၢ်ကီးလၢဘဲန့ၣ်လီၤ. ယကၤတၢ်တစိၤအံၤန့ၣ် ယကူယသိဝဲဒၣ်တၢ်တဝီအံၤန့ၣ် မ့ၢ်ဝဲဒၣ် လုၢ်ဘဲ ဆ့ဘဲ နံၣ်ဘဲခဲလၢာ်န့ၣ်လီၤ. ဆ့ကညီလၢယသီခဲအံၤန့ၣ် ဘၣ်တၢ်ကိးလၢ ဆ့ကညီဆှီ လၢအမ့ၢ်ဝဲဒၣ်ဆ့ကညီဆ့ဖးကွၢ်နီၤ, ဘၣ်တၢ်ကိးလၢဆ့ဖးကွၢ်, ဒီးလၢစိၤဆၢကတီၢ်ခဲအံၤန့ၣ် ဘၣ်တၢ်ထါဆ့ကညီန့ၣ် ဘၣ်တၢ်သံဃံအီၤတုၤလၢသးနါပှၢ်, ဘၣ်ဆၣ်သနာ်က့န့ၣ် ဆ့ဖးကွၢ်တခါန့ၣ် တၢ်သံဃံအီၤလီၤတဝာ်လီၤ, လီၤဆီန့ၢ်ပှၤဂၤမ့ၢ်နီၤ, တဝာ်လီၤ, ဘၣ်တၢ်သံဃံအီၤဒုဒုကလဲာ် လၢနထံၣ်ဖျါအီၤရှဲရှဲဖိလၢအဂီၤလီၤဆီ အဝါလီၤဆီ, ဒီးအလွဲၢ်ဂီၤအခီပညီမ့ၢ်ဒၣ်တၢ်သူၣ်ဒူသးဒူမ့ၢ်နီၤ, အလွဲၢ်ဝါ တၢ်စီတၢ်ဆှံ, အလွဲၢ်လါအဲၣ်အိၣ်စ့ၢ်ကီးဝဲဒၣ် တၢ်တီတၢ်လိၤ, ဒီးလီၤဆီဆီလၢဖဲအကိာ်န့ၣ် တဘၣ်တၢ်ပီၢ်အီၤဘၣ်, ဒီးတဘၣ်တၢ်သံအီၤစ့ၢ်ကီးဘၣ်, မ့ၢ်ဝဲဒၣ်လၢဘၣ်တၢ်ထါန့ၢ်အီၤ ဝံၤမးတၢ်ဆါထီၣ်က့ၤအီၤ, မ့မ့ၢ်စိၤဆၢကတီၢ်လၢခဲအံၤန့ၣ် ဆ့ကညီန့ၣ် အါတက့ၢ်ပိာ်ခွါန့ၣ် တၢ်ပီၢ်န့ၢ်အကိာ်လီၤ. အဝဲအံၤန့ၣ်မ့ၢ်ဒၣ် ဆ့ကညီပိာ်ခွါ, ဒီးဆ့ကညီအဝဲန့ၣ် ဘၣ်တၢ်ကၤအီၤလၢ ပှၤထီၣ်ပှၤသီ, ဒီးဒ်ပဒီပုၢ်ဝဲၢ်မ့ၢ်တဲဝဲအသိးလီၤ, တဘၣ်တၢ်ဘ့ၣ်လီၤအီၤလၢသၢသီအတီၢ်ပူၤဘၣ်, ဒီးဘၣ်တၢ်ကၤဃီၤအီၤသၢသီအတီၢ်ပူၤစ့ၢ်ကီးန့ၣ်လီၤ. ဒီးလၢ ဖျီခံတဘ့ၣ်န့ၣ် ဘၣ်တၢ်ထါအီၤလၢဘဲဒီတဘ့ၣ်စ့ၢ်ကီးလီၤ. ဘၣ်တၢ်ကိးအီၤလၢ ဘီဘံၣ်စီၤဖံၣ်, ဘီဘံၣ်စီၤဖံၣ်မ့ၢ်နီၤ, ပတနၢ်ဟူဘူးအမံၤအါကဲၣ်ဆိးဘၣ်. ဘၣ်ဆၣ်သနာ်က့န့ၣ် လၢစိၤဆၢကတီၢ်ခဲအံၤန့ၣ် ဘၣ်တၢ်သ့ၣ်ညါအီၤဒ်မ့ၢ်ဒၣ် ရှါဘီဘံၣ်မ့ၢ်နီၤ. ဘၣ်တၢ်ကိးအီၤလၢပှၤကညီလၢပျၢၤသ့ၣ်တဖၣ်န့ၣ် ထီၣ်ပှၤသီ, လၢပသဝီန့ၣ် ဘၣ်တၢ်စံၣ်စိၤတဲစိၤယပှၤဒ်န့ၣ်စ့ၢ်ကီးန့ၣ်လီၤ. အလွဲၢ်တခီမ့ၢ်ဒၣ်အဝါမ့ၢ်ဒၣ်တၢ်စီတၢ်ဆှံစ့ၢ်ကီးန့ၣ်လီၤ. တၢ်ဒိးပှၤပလီၢ်ဆ့ၣ်နီၤစံၣ်ပီးလၢကီၢ်ကမျၢၢ်တၢ်ဘူၣ်ခဲလၢာ်လၢခဲအံၤ လၢဝၤလိာ်ကျိခၢၣ်စးယံာ်တၢ်အံၤလီၤ. ဟါအံၤန့ၣ် ယဟဲနုာ်လီၤသတြီၤတၢ် မ့ၢ်ဝဲဒၣ်နါကိၢ်ခံကရူၢ်, ဒီးလၢဘုလၢကဝီၤနါကိၢ်ခံကရူၢ် ဝၤလိာ်ကျိတၢ်အိၣ်ဖှိၣ်အခၢၣ်စးန့ၣ်လီၤ. ဆ့ကညီလၢယဟဲပြၢဝဲဒၣ်တစိၤအံၤန့ၣ် မ့ၢ်ဝဲဒၣ်ပှၤလၢညါသ့ၣ်တဖၣ် အဝဲသ့ၣ်တဖၣ်အတၢ်ဆဲးတၢ်လၤ, ဒီးဒ်န့ၣ်အသိးစ့ၢ်ကီးဆ့တစိၤအံၤန့ၣ် ပှၤလၢအမ့ၢ်ကၤဝဲလၢညါန့ၣ် ပှၤမ့ၢ်ကၤဝဲန့ၣ် ပှၤသ့ၣ်ညါဝဲလၢဆ့အဝဲန့ၣ် တမ့ၢ်လၢပှၤလၢအသီဆ့အဝဲန့ၣ် တမ့ၢ်လၢပှၤမုၣ်ကနီၤလၢၤဘၣ်. အဝဲသ့ၣ်အိၣ်ဒီးဆီဟံၣ်ဆီဃီလံဒီးလၢညါန့ၣ်, ဒီးဆ့ကၤတခါအံၤန့ၣ် တမ့ၢ်လၢခဲခဲအံၤဆ့ကၤလၢပှၤထွံၣ်ထီၣ်ဝဲတမ့ၢ်ဘၣ်နီၤ. လၢနါကိၢ်ခံကရူၢ်ဒၣ်ဝဲ ပသ့ၣ်ညါလၢဆ့ကၤန့ၣ်အိၣ်ဝဲဒၣ် ပအိၣ်ဒီးပကရူၢ်ပကရူၢ်ဒီးပဆ့ကၤန့ၣ်အိၣ်ဝဲဒၣ် အကလုာ်ကလုာ်လီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်အဆ့ကၤန့ၣ်အိၣ်ဝဲဒၣ် ဒ်အံၤလီၤနီၤ. ဒီးဘၣ်ဃးဒီးအထါဝဲဒၣ်ဆ့ကၤဝဲအံၤန့ၣ် မ့မ့ၢ်လၢနံၣ်တခါန့ၣ် ပကတဲဆိဝဲဒၣ် နံၣ်တခါန့ၣ် အဝဲထါဝဲဒၣ် တၢကတီၢ်ဘၣ်နီၤ. တၢကတီၢ်န့ၣ် အဝဲမ့ၢ်ဒၣ်အသဘျ့လီၤနီၤ, အသဘျ့လီၤ. ဒီးပကတဲဆိကဒီးလၢအခီၣ်ထံးတခါ တၢ်အခီၣ်ထံးတခါအံၤန့ၣ်နီၤ, ကိးဝဲဒၣ်လၢ အက့ၣ်စဲဃ့နီၤ, အက့ၣ်စဲဒ့, ဒီးဒ်န့ၣ်အသိးစ့ၢ်ကီးန့ၣ် ပမ့ၢ်ကွၢ်က့ၤဝဲဒၣ်လၢအံၤတတီၤန့ၣ် တဲဝဲဒၣ် ကိးဝဲဒၣ်လၢအသ့ၣ်တၢ်ဒီးအမ့ၢ်ပှ့ၤန့ၣ်လီၤ. အိၣ်ဝဲဒၣ်ခံခါလီၤ. ဒီးပမ့ၢ်ကွၢ်က့ၤလၢဆ့ကၤအံၤအီၤန့ၣ် ဆ့ကၤန့ၣ် အဝဲထါဝဲဒၣ် ယိယိ, ဒီးဖဲဖဲအံၤန့ၣ် အဝဲမၤဝဲဒၣ်လၢ ယိၤဟီၣ်အကုလၢအဖၣ်န့ၣ်, လၢအဖီလာ်န့ၣ် အဝဲမၤဝဲဒၣ်လၢယိၤဟီၣ်အကုန့ၣ်လီၤ. ဒီးမ့မ့ၢ်လၢယိၤဟီၣ်ကုဒီးယိယိဒ်န့ၣ် အဝဲသ့ၣ်ကွၢ်ဝဲတဂ့ၤဘၣ်အဃိသတးန့ၣ် အဝဲသ့ၣ်ဒုးအိၣ်ထီၣ်စ့ၢ်ကီးဝဲဒၣ် မၤဃံမၤလၤထီၣ်ဝဲဒၣ်အဖီခိၣ်သ့ၣ်တဖၣ်ဒ်သိးဒီး ကွၢ်ဝဲဒၣ်ကဂ့ၤ တၢ်ဝဲန့ၣ်မ့ၢ်ဝဲဒၣ် စီၤကပ့ၤဖိန့ၣ်လီၤ. လၢယိၤဟီၣ်ကုအဖီခိၣ်န့ၣ် အဝဲမၤဃံလၤဝဲဒၣ်လၢ စီၤကပ့ၤဖိ, ဒီးဒ်န့ၣ်အသိးစ့ၢ်ကီးန့ၣ်ဒီး ဖဲဖဲအံၤန့ၣ် ပာ်ဖျါဝဲဒၣ်လၢ အမဲာ်သၣ်ဖိဒီးအမဲာ်သၣ်ဒိၣ်န့ၣ်လီၤ. မ့မ့ၢ်လၢအခံအံၤန့ၣ် အမဲာ်သၣ်ဖိဒီးအမဲာ်သၣ်ဒိၣ်န့ၣ်လီၤ. ဒီးဒ်န့ၣ်အသိးစ့ၢ်ကီးလၢအဖီခိၣ်န့ၣ် အိၣ်ဝဲဒၣ်ပၠးအဃိသတးန့ၣ်နီၤ, ပမ့ၢ်ကွၢ်အိၣ်သဘျ့ဒ်လီၤ ကွၢ်ဝဲတဂ့ၤဘၣ်အဃိသတးန့ၣ် အဝဲသ့ၣ်တဖၣ် မၤဃံမၤလၤထီၣ်ဝဲဒၣ်တၢ်လၢအအိၣ်လၢအဝဲသ့ၣ် အသိးအကျါနီၤမး, တၢ်လၢအအိၣ်လၢအဝဲသ့ၣ်အအိၣ်တဖၣ်န့ၣ် တၢတခါန့ၣ်မ့ၢ်ဝဲဒၣ် သးဘံလါအခိၣ်, ဒီးခံခါတခါန့ၣ်မ့ၢ်ဝဲဒၣ် တၢ်ဒိးဂီၢ်နီၤ. လၢညါန့ၣ် တၢ်ဒိးတအိၣ်ဒံးဘၣ်နီၤ, ခဲအံၤန့ၣ်တၢ်ဒိးအိၣ်ဝဲဒၣ်. အဃိသတးန့ၣ် လၢညါတၢ်ဒိးတအိၣ်ဒံးဘၣ်အဃိန့ၣ် ပပာ် အဝဲသ့ၣ်မၤဝဲဒၣ်လၢပဲာ်အက့လီၤမးနီၤ. ဒီးဒ်န့ၣ်အသိးစ့ၢ်ကီးန့ၣ် မဲာ်ထံကလၤ ဒီးဖဲန့ၣ်နီၤ မ့ၢ်ဝဲဒၣ်ထံဖးခိၣ်, ကိးဝဲဒၣ်လၢထံဖးခိၣ်န့ၣ်လီၤ. ဒီးဖဲဖဲန့ၣ် ကိးဝဲဒၣ်လၢမုၢ်, ဒီးဖဲဖဲန့ၣ် ကိးဝဲဒၣ်လၢဖ့ဂုာ်မဲာ်, ဒီးဖဲန့ၣ် ပျီၢ်ချီန့ၣ်လီၤ. မ့မ့ၢ်လၢအံၤတကပၤန့ၣ်နီၤ ဖဲစ့ၢ်ကီးန့ၣ် ထံဖးခိၣ်လီၤ. ဒီးအအံၤတခါန့ၣ် တဲဝဲဒၣ်လၢ ဒၣ်ဘီအမဲာ် ဒီးအံၤတခါန့ၣ် တၢ်လၢာ်လီၢ်, ဒီးဖဲအံၤန့ၣ် ဆီအခီၣ်လီၢ်ဘၣ်နီၤ, ဒီးအဝဲအံၤန့ၣ်မ့ၢ်ဝဲဒၣ်ဆၣ်, ဒီးအဝဲအံၤန့ၣ်မ့ၢ်ဝဲဒၣ် အဝဲန့ၣ်မ့ၢ်စ့ၢ်ကီးဝဲဒၣ် မုၢ်ကၢၢ်န့ၣ် ဒ်ကသီၣ်လီၤဝဲလီၤ. ဒီးလၢအကတၢၢ်န့ၣ် ဒၣ်ဘီမဲာ်န့ၣ်လီၤ. ပဝဲပစ့ကၤန့ၣ် နါကိၢ်ခံအစ့ကၤ လၢညါအဝဲသ့ၣ်အတၢ်ဆဲးတၢ်လၤန့ၣ် မ့ၢ်ဝဲဒၣ်တၢ်ဝဲန့ၣ်လီၤ. တအိၣ်တယၢၤဒီးအဝဲသ့ၣ်တဖၣ်အခါန့ၣ် အဝဲသ့ၣ်တဖၣ် မ့ၢ်မိၢ်ပၢ်ဖံဖုသ့ၣ်တဖၣ်လၢအိၣ်ဒီးတၢ်စုသ့ အိၣ်ဒီးအခိၣ်နူာ်ဖိသ့ၣ်တဖၣ်, ဘၣ်သ့ၣ်သ့ၣ်န့ၣ် ပမ့ၢ်ဃုသ့ၣ်ညါက့ၤန့ၣ် ပအိၣ်ဒံးအါမးလၢ ဘၣ်မနုၤဃိလၢကဘၣ်ထီထီၣ်ဝဲဒၣ်ဒၣ်ဘီမဲာ် အမနုၤအမဲာ် အဝဲန့ၣ် အဒိၣ်အယိာ်ကအိၣ်ဒံးဝဲမ့ၢ်နီၤ. လၢတၢ်န့ၣ်အဃိသတးဒီး ပဖံပဖုလၢအခိၣ်ဝါမဲာ်ပီၣ်မ့ၢ်အိၣ်မူဒံးဒီး ဝံသးစူၤ နါကိၢ်ခံဃုသ့ၣ်ညါ, မ့ၢ်သ့န့ၣ် ပကထုးထီၣ်ဝဲဒၣ်လံာ်တဘ့ၣ်, ခဲအံၤန့ၣ် လၢနါကိၢ်ခံတပၤ လၢလူၤသီ ဒီးလၢဒွဲၣ်လိ ဒီးလၢဃဲပၤ, နီၢ်ဃဲပၤန့ၣ် အဆ့ကၤဝဲ လၢလဝါခိၣ်ဒၢ နီၢ်ဃဲပၤ, မုၢ်ယဲၢ်ဖဲ လၢလူၤသီ, လူၤသီခိၣ်, ဒီးန့ၣ်သိးလၢဘုသိၣ်ခိၣ်, ပသ့ၣ်ညါလၢ ပဝဲပှၤကီၢ်မုၢ်တြီၤဖိသ့ၣ်တဖၣ်န့ၣ် ပအိၣ်ဒီးပတၢ်ဆဲးတၢ်လၤ ပအိၣ်ဒီးပကူပသိး ဒ်ပဟီၣ်ကဝီၤပလီၢ်ကဝီၤဒၣ်ဝဲ ပအိၣ်ဒီးတၢ်ကူတၢ်သိးအသိးန့ၣ် မိၢ်ပၢ်ဖံဖုလၢညါန့ၣ် အတၢ်ကူတၢ်သိးသ့ၣ်တဖၣ်န့ၣ် မ့ၢ်တၢ်ကူတၢ်သိးလၢအလီၤဘီလီၤမုၢ်မ့ၢ်နီၤ. အဃိဒီး ပကပာ်ဖျါထီၣ်က့ၤအီၤ အဝဲန့ၣ်မ့ၢ်စ့ၢ်ကီးတၢ်တမံၤလၢ ယအဲၣ်ဒိးဒုးသ့ၣ်နီၣ်ထီၣ်က့ၤ ဒုးသ့ၣ်ညါက့ၤ လီၤဆီဒၣ်တၢ် ပှၤလၢအအိၣ်လၢ ဘူသိၣ်မ့ၢ်ဂ့ၤ ဒွဲၣ်လိမ့ၢ်ဂ့ၤ လၢဃဲပၤမ့ၢ်ဂ့ၤ လၢလူၢ်သီသ့ၣ်တဖၣ်မ့ၢ်ဂ့ၤ အဝဲန့ၣ်မ့ၢ်တၢ်တမံၤလၢ ယအဲၣ်ဒိးဒုးသ့ၣ်နီၣ်ထီၣ်က့ၤဖိလံၤသ့ၣ်တဖၣ်လၢ ပကဃုသ့ၣ်ညါနၢ်ပၢၢ်အါထီၣ်က့ၤအီၤ ဒ်သိးဒီးပတၢ်ဆဲးတၢ်လၤသုတလီၤမၢ်တဂ့ၤအဂီၢ်စ့ၢ်ကီးန့ၣ်လီၤ. ကဲဆူညါတဖု ပှၤသၢဖုတဖုလၢကနုာ်လီၤသတြီၤတၢ်န့ၣ်မ့ၢ်ဝဲဒၣ် မဲာ်ယဲၢ်ကျိတၢ်အိၣ်ဖှိၣ်န့ၣ်လီၤ. ဒီပုၢ်ဝဲၢ်ကမျၢၢ်သရၣ်သမါခဲလၢာ်သ့ၣ်သုဧၢ, ခဲအံၤလၢလ့ကွဲၤလိာ် ပဝဲမဲာ်ယဲၢ်ကျိ ဟီၣ်ပူၤကရူၢ် အခၢၣ်စးန့ၣ် ဒ်သုတၢ်ယူးယီၣ်လီၤ. တၢ်လၢယၤန့ၣ် လၢခိန့ၣ် ယတဲအသ့ဒိၣ်မး နာ်က့လၢတၢ်လီၢ်ခံလၢ ပှၤအါဂၤမဲာ်ညါလီၤန့ၣ် ယတဲအတသ့လၢၤ. အဃိန့ၣ် ယဆ့ကူဆ့ကၤလၢယထါလၢဆၢကတီၢ်နၣ်ရံၣ် တၢ်လၢယကူလၢဆၢကတီၢ်နၣ်ရံၣ်န့ၣ် မ့ၢ်ဝဲဒၣ်ပှၤမုၣ်ပှၢ်အကူအကၤဒီး လၢပအိၣ်ပဆိးတၢ်လၢပဝဲဘုသိၣ်တကပၤမ့ၢ်နီၤ, လၢဘုသိၣ်အန့ၣ် ပဝဲဒၣ်လၢခီၣ်ပူၤကရူၢ်တကပၤန့ၣ် ပကူဒၣ်တၢ်ကူတၢ်ကၤဒ်လီၤမ့ၢ်နီၤ. ပှၤလၢအထီၣ်ပှၢ်သီသီ, ပှၤလၢအထီၣ်ပှၢ်သီသီန့ၣ် အဝဲဒၣ်ကူဝဲဒၣ်တၢ်ကူတၢ်ကၤလၢအမ့ၢ်ဝဲဒၣ်အဂီၤဒီး ဆ့မိၢ်သူကကအံၤလီၤမ့ၢ်နီၤ, အကွံဝဲဒၣ်အကပၤကအံၤ, ဒီးန့ၣ် အကူဝဲဒၣ်နံၣ်စ့ၢ်ကီးန့ၣ် မ့ၢ်ဒၣ်အဂီၤလီၤနီၤ. အဝဲသ့ၣ်န့ၣ် မိၢ်ပၢ်ဖံဖုသ့ၣ်တဖၣ်န့ၣ် ဘၣ်မနုၤဃိလၢတကူတၢ်လွဲၢ်လၢအဂၤဘၣ်လဲၣ်န့ၣ် ဘၣ်ဝဲဒၣ်ဒ်လဲၣ်န့ၣ် အဝဲသ့ၣ်န့ၣ် တဲဝဲဒၣ်လၢတၢ်ဂီၤန့ၣ်မ့ၢ်ဝဲဒၣ်လၢတၢ်ဒူတၢ်ဃိၤ တၢ်သူၣ်ဒူသးဒူအဃိန့ၣ် အဝဲသ့ၣ်တဖၣ်န့ၣ် တဲဝဲဒၣ်လၢ အန့ၣ် ခီဖျိလၢအဂီၤအဃိန့ၣ် မ့ၢ်ဒ်သိးလၢပှၤအိၣ်ဒီး မိၢ်လုၢ်ပၢ်လၢ်သ့ၣ်တဖၣ်န့ၣ် တဲဝဲဒၣ်လၢအဝဲသ့ၣ် ဒ်လဲၣ် တၢ်မုာ်တၢ်ဃၢ်သ့ၣ်တဖၣ်န့ၣ် ပျံၤဝဲမ့ၢ်နီၤ. ခီဖျိလၢအပျံၤအဃိန့ၣ် အဝဲသ့ၣ်တဖၣ်န့ၣ် ကူဒၣ်တၢ်ကူတၢ်ကၤလၢ အယီၢ်ဒံးဒံးမ့ၢ်နီၤ, တၢ်အသူအလုၢ်အဘီအလၢ်သ့ၣ်တဖၣ်န့ၣ် တကူဝဲဘၣ်မ့ၢ်နီၤ. ဒီး ယကတဲဆိလၢနံၣ်မ့ၢ်နီၤ, လၢနံၣ်န့ၣ် နံၣ်လၢအခီၣ်ထံးတကဒါနီၤ, နံၣ်လၢအခီၣ်ထံးတကဒါန့ၣ် အခီၣ်ထံးလၢတၢ်ခါအံၤနီၤ, တၢ်ခါအံၤန့ၣ် ပမိၢ်ပပၢ်ပဖံဖုသ့ၣ်တဖၣ်န့ၣ် အဝဲသ့ၣ်ဝဲတကိးဝဲဒၣ်လၢ အန့ၣ် နံၣ် တၢ်ခါန့ၣ် နံၣ်ခဲလၢာ်န့ၣ် အဝဲသ့ၣ်တခါန့ၣ် မ့ၢ်ဒၣ်လၢပှၤကိးဝဲဒၣ်အဂီၤပာ်ဃ့လီၤမ့ၢ်နီၤ, အဂီၤပာ်ဃ့ ဒီးတၢ်ခါန့ၣ် ပှၤကိးဝဲဒၣ်လၢအဃ့, တၢ်ခါစ့ၢ်ကီးန့ၣ် ပှၤကိးလၢအဃ့လီၤ. မ့မ့ၢ်လၢတခါန့ၣ် ပှၤကိးဝဲဒၣ်လၢအမ့ၤဖှံမ့ၢ်နီၤ, ဒီး လၢအခီၣ်ထံးတဘိတခါအံၤနီၤ, တခါအံၤန့ၣ် ပမိၢ်ပၢ်ဖံဖုသ့ၣ်တဖၣ်န့ၣ် အဝဲသ့ၣ်တဖၣ်ကိးဝဲဒၣ်လၢနံၣ်ဂီၤပာ်နီၤ, နံၣ်ဂီၤပာ်, ဒီးမ့မ့ၢ်လၢအကစၢ်မ့ၢ်နီၤ, ပှၤကိးလၢကစၢ်နီၤ, ပှၤဘၣ်ထါဝဲဒၣ်သၢတီၤအဃိန့ၣ်နီၤ, အကစၢ်တခါအံၤန့ၣ် ပမိၢ်ပၢ်ဖံဖုသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ကိးဝဲဒၣ်လၢအချၢၣ်ကး, အချၢၣ်ကး, အချၢၣ်ကးန့ၣ် အဝဲဒၣ်အမဲာ်ချံန့ၣ် ကဘၣ်ဝဲဒၣ်လွံၢ်တိၤ, အချၢၣ်ကးန့ၣ်ဝဲဒၣ်ခံမျိုး, ခံမျိုးန့ၣ် ပှၤကိးအချၢၣ်ကးယိယိတခါ, မ့ၢ်ဝံၤန့ၣ် အချၢၣ်ကးအဃ့တခါ, ခီဖျိလၢအချၢၣ်ကးအဃ့န့ၣ် အကိးခါန့ၣ် ကဘၣ်ဝဲဒၣ်လၢတဘိတဘိလီၤမ့ၢ်နီၤ, မ့မ့ၢ်လၢအချၢၣ်ကးယိယိခါန့ၣ် အကိးန့ၣ် ကအိၣ်ခံဘိခံဘိယါန့ၣ်မ့ၢ်နီၤ. မ့မ့ၢ်လၢပှၤတဲလၢပှၤထါနဲ နဲအဆိပှၤထၢန့ၢ်ဝဲန့ၣ်နီၤ, ပှၤထၢန့ၢ်ဝဲန့ၣ် ပှၤထၢဒၣ်နဲန့ၣ်လွံၢ်ဆိဒီးထါပဲာ်တဘ့ၣ်, ထၢဒၣ်နဲန့ၣ်လွံၢ်ဆိဒီးထါပဲာ်တဘ့ၣ် လၢပှၤကိးဝဲအချၢၣ်ကးတခါအံၤနီၤ. မ့မ့ၢ်လၢအကိးလၢခါန့ၣ် အသဘျ့လီၤ, အသဘျ့လီၤအိၣ်ဒီးနဲတဆိလီၤနီၤ, နဲမုၣ်ပှၤကိးဝဲလၢနဲမုၣ်တဆိလီၤနီၤ. မ့မ့ၢ်လၢဆ့ကၤတခါန့ၣ် ယကတဲနီၤ ဆ့ကၤတခါန့ၣ် ပမိၢ်ပၢ်သ့ၣ်တဖၣ်လၢပအိၣ်ပာ်န့ၣ်နီၤ, အဝဲသ့ၣ်န့ၣ် တကးဝဲဒၣ်ဆ့သူန့ၣ် တကးဝဲဒၣ်သဘျ့ အဖံဘၣ်ခိၣ်သ့ၣ်တဖၣ်န့ၣ် တမ့ၢ်အသဘျ့ဘၣ်နီၤ, ဒိးကွ့ဝဲဒၣ်ယါအံၤ, ဒိးကွ့ဝဲဒၣ်ယါအံၤအဃိန့ၣ် လၢအကွ့တခါအံၤန့ၣ် အကိးဝဲဒၣ်လၢဆ့သူဒီဘ့ၣ်န့ၣ် အကိးဝဲဒၣ်လၢ ဆ့မိၢ်သူအကွ့နီၤ, ဆ့မိၢ်သူ ဆ့တိာ်ကွ့န့ၣ်နီၤ, ကိးဝဲဒၣ်န့ၣ်နီၤ, ဆ့တိာ်ကွ့ ခီဖျိအကွ့လီၤယါအဃိန့ၣ် တမ့ၢ်ဒၣ်သဘျ့ဘၣ်အဃိန့ၣ်နီၤ, ကိးဝဲဒၣ်လၢဆ့တိာ်ကွ့ ဘျီန့ၣ် ယဆ့တဘ့ၣ်န့ၣ် တမ့ၢ်ဒၣ်ဆ့မိၢ်သူလၢဆ့ကံၣ်လုာ်တမ့ၢ်ဘၣ်, တမ့ၢ်ဝဲစ့ၢ်ကီးလၢတၢ်သၢဆူၣ်တမ့ၢ်စ့ၢ်ကီးဘၣ်မ့ၢ်နီၤ, အပၣ်ဃုာ်ဒၣ်အကံၣ်လုာ်ဒီးအသူမွဲခံခါ, အံၤဒၣ်န့ၣ် ပၣ်ဒၣ်ကံၣ်လုာ်ဒီးအသူမွဲနီၤ. န့ၣ် တၢ်တခါအံၤန့ၣ် အကံၣ်လုာ်လီၤ, ပဘၣ် မ့မ့ၢ်အကံၣ်လုာ်ဒီးအသူမွဲန့ၣ် ပကဘၣ်ထါဒၣ်နဲန့ၣ်သၢဆိသ့, လွံၢ်ဆိသ့နီၤ. မ့မ့ၢ်လၢတၢ်ခါအံၤန့ၣ် အကံၣ်လုာ်လီၤ, အကံၣ်လုာ်န့ၣ် ပှၤအိၣ်ဝဲဒၣ်နဲန့ၣ် အိၣ်ဝဲဒၣ်အဖိ, အဖိတဆိ ဒီးပှၤကိးဝဲအဃိဒီးအကျၢၢ်တဆိနီၤ. ခဲလၢာ်ဃုာ်န့ၣ်ဒီး နဲမုၣ်တဆိန့ၣ် ခဲလၢာ်ဃုာ်န့ၣ်သၢဆိ. အဃိန့ၣ် တၢ်ခါအံၤန့ၣ် ပှၤကိးဝဲဒၣ်လၢအက့ၣ်လုာ်, ဒီးလၢတခါန့ၣ် ပှၤကိးဝဲဒၣ်လၢအသူမှဲ, အသူမှဲစ့ၢ်ကီးန့ၣ် ပမ့ၢ်ဘုးဘၣ်ဖုးအီၤနီၤ, ပှၤလၢပှၤသ့တၢ်က့ၣ်တၢ်ဝဲၤလၢန့ၣ် သ့ၣ်ညါလီၤနီၤ. ပှၤလၢပဘုးအီၤန့ၣ် ပဘုးအီၤဒ်သိးနဲဖိဒ်သိးသိးလီၤ. တဆိတဆိတဆိဒ်သိးသိးန့ၣ် တဆိတဆိဒ်သိးသိးန့ၣ် ပဘုးအီၤဒ်သိးသိးလီၤ. လၢဒ်သိးနဲဖိအဃိန့ၣ် ပကဘၣ်ပဘျးနဲန့ၣ် ပကဘၣ်လဲၤဒၣ်တဃဲၤတဃဲၤဒ်သိးသိးလီၤ. မ့ၢ်တလဲၤဒ်တဃဲၤတဃဲၤဒ်သိးသိးဘၣ်န့ၣ် အဝဲန့ၣ်ပထၢဒ်သိး အသူမှဲတခါန့ၣ် ပထၢအီၤန့ၣ် ပှၤဘၣ်ထၢဒံးဝဲနီၤ. ပှၤထၢဝဲန့ၣ် အကမၣ်ဒံးအဃိန့ၣ် ပကဘၣ်ဘျးနဲန့ၣ် ပဘၣ်ဘျးအီၤဒ်သိးသိး တကပၤန့ၣ် လဲၤဒ်သိးသိးဒ်သိးသိးလီၤ. အဃိန့ၣ် တုၤလၢပထၢအီၤလီၤန့ၣ် ပထၢအီၤဘၣ်နီၤ. မ့ၢ်တဲဝဲဒၣ် မ့ၢ်လဲၤဝဲဒၣ်တဘၣ်ဘၣ်န့ၣ် ပဘျးမ့ၢ်ဘျီဘျး တနီၤနီၤတဘၣ်တနီၤတဘၣ်ဘၣ်တနီၤ ပမ့ၢ်ဘျးခိၣ်ခံဘျးခိၣ်ကဒါန့ၣ် ပထၢဝဲဒၣ်အသူမှဲဟါလီၤန့ၣ် ပထၢအီၤတဘၣ်လၢၤဘၣ်နီၤ. ဒ်န့ၣ်လီၤ. ဒီးလၢအံၤတခါန့ၣ် မ့ၢ်ဝဲဒၣ်အက့ၣ်လုာ်အတၢ်လီၤ. အက့ၣ်လုာ်အတၢ်နာ်န့ၣ်က့န့ၣ် တၢ်လၢအက့ၣ်လုာ်အတၢ်န့ၣ် ပှၤကိးဝဲအိၣ်ဒီဒူၣ်, ပှၤကိးအထွံၣ်ခီလီၤဧါ, ဘျီဒီးအထံတၢၢ်ဖိဧါ, ပှၤကိးဒီဒူၣ်, ယဲနာ်က့ယကိးတဘၣ်ခဲလၢာ်ဘၣ်, ယမၤနာ်က့ယမၤတဘၣ်ခဲလၢာ်ယဲဘၣ်. ဒီးတၢ်ခါအံၤန့ၣ် အက့ၣ်လုာ်အတၢ်လီၤ. အက့ၣ်လုာ်အတၢ်ဘၣ်ဆၣ်နာ်က့န့ၣ် ပှၤကိးဝဲဒၣ်လၢ အဘၢၣ်ခၣ်ကွံာ်, အဘၢၣ်ခၣ်ကွံာ်စ့ၢ်ကီးန့ၣ် အိၣ်ဝဲခံခါ, အယိယိတခါဒီး ဘၢၣ်ခၣ်ကွံာ်အဃ့တခါ ခံခါနီၤ. တၢ်ခါအံၤန့ၣ် ပှၤကိးဝဲဒၣ်လၢဘၢၣ်ခၣ်ကွံာ်, ဒီးတၢ်လၢထံဖိသူန့ၣ် အဝဲဒၣ်အိၣ်ဝဲဒၣ်ပှၤထါဝဲဒၣ်အိၣ်ဝဲဒၣ်သၢပတီၢ်လွံၢ်ပတီၢ်ညါနီၤ. တၢ်ခါအံၤန့ၣ် ပှၤကိးဝဲဒၣ်ဘၢၣ်ခၣ်ကွံာ်, ဒီးလၢတခါန့ၣ် ပှၤကိးဝဲဒၣ်လၢအကံၣ်ဒိၣ်, တၢ်လၢအကံၣ်ဒိၣ်စ့ၢ်ကီးန့ၣ် အိၣ်ဝဲဒၣ်ခံခါ, အကံၣ်ဒိၣ်ယိယိတခါဒီးအကံၣ်ဒိၣ်အကၠိၣ်ဖးတခါနီၤ. တၢ်လၢအကံၣ်ဒိၣ်ယိယိန့ၣ် အမဲာ်ချံအိၣ်လီၤတတိၤလီၤ. မ့မ့ၢ်လၢအကံၣ်ဒိၣ်ကၠိၣ်ဖးန့ၣ် အမဲာ်ချံန့ၣ် ကဘၣ်အိၣ်ဝဲဒၣ်လွံၢ်ဒိၣ်. အအံၤတၢ်ခါန့ၣ် အကံၣ်ဒိၣ်အကၠိၣ်ဖးအဃိန့ၣ် အမဲာ်ချံတၢ်ကိးတခါန့ၣ် အိၣ်ဝဲဒၣ်လွံၢ်ဒိၣ်. ဒီးလၢတခါန့ၣ် ဒ်သိးသိးလီၤ မ့ၢ်ဝဲဒၣ် ဝဲဒၣ်ဘၢၣ်ခၣ်ကွံာ်ခီဖျိလၢအသူမှဲအတၢ်လီၤနီၤ. မ့မ့ၢ်အကံၣ်ဒိၣ်အတၢ်တခါန့ၣ် ပထါဝဲဒၣ်လၢနဲဖိပူၤလီၤနီၤ. တမ့ၢ်ဝဲဒၣ်လၢအသူမှဲအတၢ်ဘၣ်, တမ့ၢ်ဝဲဒၣ်လၢအကံၣ်လုာ်အတၢ်ဘၣ်, နဲဖိပူၤလီၤ. ဒီးလၢအံၤတခါစ့ၢ်ကီးန့ၣ် ဘၣ်န့ၣ် အဒ်သိးသိးဒီးလၢတခါလီၤ, မ့ၢ်ဒၣ်တခါဃီလီၤနီၤ, အသူမှဲအတၢ်လီၤ. ဒီးပကတဲကဒီးလၢအံၤတခါ လၢခါစ့ၢ်ကီးန့ၣ် အဒ်သိးလၢခါလီၤ. လၢခါန့ၣ် ပှၤကိးဝဲဒၣ်လၢအထံတၢၢ်ဖိ, ပမိၢ်ပၢ်သ့ၣ်တဖၣ်န့ၣ် ကိးဝဲဒၣ်လၢအထံတၢၢ်ဖိ, ပှၤကိးဝဲထံတၢၢ်ဖိ, ဒီးလၢခါစ့ၢ်ကီးန့ၣ် မ့ၢ်ဝဲဒၣ် ကံၣ်လုာ်အတၢ်လီၤနီၤ. ဒီးဆ့တဘ့ၣ်အံၤန့ၣ် ယထါန့ၣ် ယထါတမ့ၢ်တခါဘၣ်, အိၣ်ဝဲဒၣ်ခံခါ အသူမှဲဒီးအကံၣ်လုာ်အဃိန့ၣ်, ဒီးတၢ်လၢဆ့မိၢ်သူန့ၣ် ပှၤထါန့ၣ် ပှၤတထါဝဲ တကတီၢ်တကတီၢ်န့ၣ်အိၣ်စ့ၢ်ကီးဒီး ပှၤကိးဝဲအမံၤအတၢ်မ့ၢ်နီၤ. ဒီးတၢ်အခီၣ်ထံးခါအံၤန့ၣ် ပှၤထါက့ၤဝဲအခီၣ်ထံးတခါန့ၣ် ပှၤကိးဝဲလၢအလီၤစဲး, အခီၣ်ထံးလီၤစဲး တၢတၢအဃိန့ၣ် ပှၤကိးယါန့ၣ်, ဒီးလၢအံၤတခါန့ၣ် ပှၤကိးဝဲဒၣ်လၢအကပိာ်, ပမိၢ်ပၢ်သ့ၣ်တဖၣ်ကိးစၢၤပှၤမ့ၢ်နီၤ, တၢ်ခါန့ၣ် ပှၤကိးဝဲလၢအကပိာ်, မ့မ့ၢ်လၢအံၤတခါန့ၣ် ပှၤကိးဝဲဒၣ်လၢအသးဖၢ ခီဖျိတၢ်ဘၢၣ်တီၤအဃိန့ၣ် ပှၤကိးဝဲလၢအသးဖၢ, ဒီးတၢ်ခါအံၤစ့ၢ်ကီးန့ၣ် ပှၤကိးဝဲဒၣ်လၢအကပိာ်, ဒီးမ့မ့ၢ်လၢအံၤတခါန့ၣ် ပှၤထါဝဲဒၣ်အစၢၤလီၤ ပှၤကိးဝဲအစၢၤ, ဒီးမ့မ့ၢ်လၢအံၤတခါန့ၣ် ပှၤကိးဝဲဒၣ်လၢအဘိထီၣ်မ့ၢ်နီၤ, ဒီးဆ့တဘ့ၣ်အံၤန့ၣ် ယထါအီၤခံမံၤ, အဃိန့ၣ် မ့မ့ၢ်လၢပှၤသဘျ့သ့ၣ်တဖၣ်န့ၣ် ဒ်သိးလၢအပူၤကွံာ်န့ၣ် တကူတကးဘၣ်, မ့မ့ၢ်လၢပှၤမုၣ်ပှၢ်သ့ၣ်တဖၣ်မ့ၢ်နီၤ ထီၣ်ပှၢ်န့ၣ် ကူဝဲဒၣ်တၢ်သ့ၣ်တဖၣ်အံၤန့ၣ်လီၤ. ယဲယနီၢ်ဖုၣ်တစဲး နီၢ်ဖီၣ်ဃာ်မဲာ်, သုကွၢ်ယၤဂ့ၤဧါ, sorry ယသံကွၢ်တၢ်ကမၣ်တစဲးဖိ, အဝဲဒၣ် ယၤန့ၣ် ပှၤကွၢ်ယၤတဂ့ၤနီတဂၤဘၣ်, ယသကိးဖိလၢညါနၤတဲယၤဒ်အံၤနီၤ, နီၢ်မုၣ်ဧၢ တဲဝဲဒၣ်နၤန့ၣ် နဆၢထၢၣ်ဘၣ်တဖံး နဆ့ၣ်နီၤလီၤမၢ်ပ့ၤ ထိၣ်န့ၢ်ဘၣ်ခးပူၤတုၤဒံး, အဃိန့ၣ် နဝၤတအိၣ်ဘၣ်တဲယၤ သနာ်က့န့ၣ် ယစံးဘျုးယသရၣ်လၢအဝဲကွၢ်ယၤဂ့ၤမ့ၢ်နီၤ, ဒီးခီဖျိလၢအကွၢ်ယၤဂ့ၤအဃိခဲန့ၣ် ယကဲထီၣ်မိၢ်, ဒီးယပာ်ထီၣ်ဆၢမိၢ်သူနီၤ, ဒီးယတဲယဲယသရၣ်အသးမၤသးယလဲၣ်နီၤ, တဘျီန့ၣ် ယသံကွၢ်မ့ၢ်နီၤ, ယတဲအီၤ ယၤန့ၣ် ပှၤတဲယၤလၢယဒိၣ်တၢ်တဂ့ၤဘၣ် နာ်က့န့ၣ် နကွၢ်ယၤဂ့ၤဖဲလဲၣ်တကွဲးန့ၣ် ယတဲအီၤ, အဝဲတဲဆၢယၤလၢ သးကွၢ်နၤတဂ့ၤဘၣ် တၢ်သးကညီၤနၤလီၤ နာ်က့အီၤဒ်ယဆိကမိၣ်အကွၢ်ဝဲဂ့ၤကဘၣ်ဘၣ်ဝဲကဲးယဲနီၤ, အကွၢ်ဝဲမ့ၢ်တဂ့ၤဘၣ် အမ့ၢ်အသးကညီၤဝဲဒုး ယကနၣ်ဒုး ထဲတၢ်သးကညီၤဂၤဒုးတကဲဘၣ်, သုဆိကမိၣ်ကွၢ်မ့မ့ၢ်တမ့ၢ်လဲၣ်. ဒီးလၢတဟါညါအံၤန့ၣ် ဒ်အမ့ၢ်လံာ်လဲၢ်ထီၣ်ဆဲးတၢ်လၤ, တၢ်ပြၢဆၢကတီၢ်အသိးန့ၣ်နီၤ ယဲဒုးယတဲတဘၣ်ဘၣ်. နာ်က့ဟီဒုးဒီးသုထံၣ်လီၤနီၤ ဆ့ကၤဒီးနံၣ်တခါအံၤန့ၣ် အကဲဝဲဒၣ် ဖဲလၢဆ့ကၤလၢနီၤ ပဘၣ်ပှ့ၤလၢပမိၢ်, ပမိၢ်ရံအဝဲ သုကျဲၤဝဲတခါန့ၣ်မ့ၢ်နီၤ အဝဲဟ့ၣ်စိဟ့ၣ်ကမီၤဝဲဒၣ်လၢမုၢ်ထီၣ်ကလံၤစိး လၢပကဘၣ်ဟံးမူဒါဒီးပကဘၣ်ထါအီၤ. အဃိန့ၣ် အါဒၣ်တၢ်တက့ၢ်လၢအဒ်သိးသိးယကၤအံၤလီၤနီၤ, ဒ်သိးသိးလီၤယကၤအံၤန့ၣ် ဒီးအဝဲဒၣ်ပဒီပုၢ်ဝဲၢ်မုၣ်ဟဲတဲဝဲဖဲမုၢ်ကဝံၤန့ၣ် အဝဲမုၢ်ထီၣ်ကလံၤစိးဒီးမုၢ်ထီၣ်ကလံၤထံးန့ၣ် အဘူးလိာ်သးလီၤ. အဘူးလိာ်သးအဃိန့ၣ် တၢ်ကူတၢ်ကၤန့ၣ်ဒ်သိးသိးလီၤ. တၢ်ကူတၢ်ကၤဒ်သိးသိးလီၤ. အဝဲအထါဝဲသ့အဃိန့ၣ် အဝဲတဲဝဲနီၤ မ့ၢ်အဘၢခါပှ့ၤ အတၢ်ဘုလါခိၣ် အတၢ်ဘုလါ အဒံးဆ့အမဲာ် တၢ်မုၢ်အတၢ်ဖီမတၤလဲၣ် ယတဲတဘၣ်ဘၣ်နီၤ. ဒီးအခီၣ်ထံးဟီဒီး ဒ်ပမိၢ်တဲဝဲအသိးလီၤနီၤ အဝဲတတဲဆိဝဲဘၣ်မး. ယဲန့ၣ် ယဘၣ်ကိၢ်ဘၣ်ဂီၤလီၤဒုးတခါလီၤလၢယတဲယတၢ်အိၣ်ဖှိၣ်ဖိလံၤန့ၣ် ပိာ်မုၣ်ကရၢအကျိၤန့ၣ်နီၤ သုကဘၣ်ထါဆ့ကၤ သုကဘၣ်ဆါနံၤနီၤ. ယဲန့ၣ် ယကိၢ်ယဂီၤ ဘျီလၢကျဲးစၢးကရၢန့ၣ် သုဘၣ်သးဝံၣ်တၢ်နီၤ. ဘျီန့ၣ် ယဖိယလံၤရၢန့ၣ်ဒီး အါတက့ၢ်ပှၤအိၣ်ကၠိအိၣ်ကီၢ်ဒီး တနီၤနီၤန့ၣ် မၤအီၣ်မ့ၢ်မၤအီၣ်ဝဲဒီး မၤလိဘၣ်တၢ်ဘၣ်နၤ ဟဲပြၢဝဲကဘူၣ်ဧါနီၤ. ယဲန့ၣ် ယဘၣ်ကိၢ်ဘၣ်ဂီၤလီၤ ယစုဖုၣ်ခီၣ်ဒုးနာ်က့န့ၣ် ယထီထီၣ်လီၤလီၤအိၣ်ဖံးတချုး ဒီးယကျဲ ဘျီဒ်န့ၣ် လၢကဘၣ်ရူးပြၢလံာ်စီဆှံနာ်က့န့ၣ် ယထီထီၣ်လီၤလီၤလီၤ. ဒီးယဟးထီၣ်ဟးလီၤယကျဲ ဘျီဒီးတုၤလၢဟဲဘျီဒီး လီၤဘၣ်က့ၤလၢယၤဒီး ယမၢယဖိယလံၤဟဲပြၢ ဘၣ်ဃးလၢလံာ်လဲၢ်တၢ်ဆဲးတၢ်လၤ ယတဟဲမၤဝဲနီတဂၤ ဒီးဒၣ်အဝဲသ့ၣ်ဒီးလါကျိၤကျိၤဒီးမၤဝဲဒီး အဝဲပဂံၢ်လိာ်တသ့လၢၤ. ဘျီန့ၣ် ယအိၣ်ခိးတချုးဘၣ် ယဟးပဲပီဒီးယနံၣ်ယဆ့အံၤလီၤ. ဒီးတၢ်ခါအံၤပှၤကိးဝဲဆ့လဲၣ် တၢ်ခါပှၤတတဲယၤ. ဘျီန့ၣ်ယတဲ မ့ၢ်သုမ့ၢ်တဲဘၣ်ယၤန့ၣ် သုဘၣ်ယိၣ်လၢယကမၤန့ၢ်ခိၣ်ဖးတၢဟီဧါ. ယတမၤန့ၢ်ဘၣ်. ပှၤဟဲဖုဝဲ ပှၤဟဲပြၢန့ၣ် အိၣ်ယဲၢ်ဖုလီၤ မုာ်သးန့ၣ် ယန့ၢ်ဒၣ်တၢ်လီၤ ယတဲအီၤ. ဘျီဒ်န့ၣ်နီၤ ဘၣ်ဃးဒီးယဆ့ကၤဒီးယနံၣ်လၢ ယဆ့ကၤဒီးယနံၣ်လၢယကူလၢယလိၤတဝီအံၤန့ၣ်နီၤ တကလုာ်အံၤန့ၣ် မ့ၢ်ဝဲဒၣ်ပမုၢ်ထီၣ်ကလံၤစိးအတၢ်ဆဲးတၢ်လၤ ဒီးအဝဲဒၣ်ထါဝဲန့ၣ် ဒ်သိးသိးလီၤအံၤန့ၣ် ကိးဝဲဒၣ်တၢ်အဘိထီၣ် တၢ်အဘိလီၤ. ဘျီဒ်အံၤန့ၣ် သုထံၣ်လီၤ အထွံၣ်လဲၤတဖၣ်လီၤ. အကိးဝဲလၢတၢ်မိၢ်လဲၤဟါ တၢ်ထွံၣ်လဲၤ ဘျီဒ်အကိးပူၤခါန့ၣ် တၢ်မဲာ်ချံယွၤနီၤ. ဘျီဒ် မ့မ့ၢ်လၢယဆိကမိၣ်မ့ၢ်နီၤ အယၤခီၣ်ထံးကါမၤကံၣ်ဝဲကဲ ကကိးဝဲတၢ်ကံၣ်ဖိ အမ့ၢ်ဒိၣ်ဒီးကကိးဝဲလၢတၢ်ကံၣ်ဒိၣ် လၢတၢ်ဖီခိၣ်ခါအံၤန့ၣ် အဝဲ အလီၤဂာ်လၢသၣ်ဘုလါခိၣ်ဒီးကကိး မ့မ့ၢ်လၢယနံၣ်အီၤနီၤ အံၤန့ၣ် ယနံၣ်န့ၣ် မ့မ့ၢ်လၢတၢ်ဖီခိၣ်ပူၤန့ၣ် အဝဲထါသဘျ့ဝဲလီၤ. မ့မ့ၢ်လၢ အဝဲအက့ၢ်အခၢၣ်သးတခါအံၤန့ၣ် အဝဲလီၤဂာ်လၢညၣ်ဃံဒီး ကကိးအဝဲလၢညၣ်ဃံ လၢအဖီလာ်တတီၢ်န့ၣ်နီၤ အံၤအိၣ်ဒီးအမဲာ်ကွီၤဖးဒိၣ်ဂၤအံၤန့ၣ် ဘျီဒုးတၢ်ကံၣ်ဖးဒိၣ်အံၤန့ၣ် တၢ်ကံၣ်ဖးဒိၣ် လၢဆ့ကၤဟီဒုးတၢ်ကံၣ်ဖိနီၤ တၢ်ကံၣ်ဖိလၢနံၣ်ဟီန့ၣ် တၢ်ကံၣ်ဖးဒိၣ် လၢဆ့ကၤလိၤဟီဒုးအံၤန့ၣ် အတၢ်ဟဲထီၣ်ဖးထီနၤကိးဝဲလၢတၢ်မိၢ်ထီၣ် လၢနံၣ်အလိၤဂၤဒ်ကနၤလၢတၢ်မိၢ်လီၤ. အဝဲဒၣ် ဆ့ကညီနီၤ ဆ့ကညီတနံၣ်ကညီခါန့ၣ် နမ့ၢ်လဲၤလၢမုၢ်ထီၣ်ကလံၤစိးန့ၣ် နမ့ၢ်ထံၣ်လၢပှၤသီဝဲန့ၣ် ပှၤတဂၤန့ၣ် အမုၢ်ပှၢ်လီၤ. ပှၤတဂၤန့ၣ် အမုၢ်ပှၢ်လီၤ. အဝဲ အလံာ်ဒီးဖဲခါယီၤ အထူမ့ၢ်အိၣ်နာ်က့န့ၣ် အတပီနံၤဝဲအါဘၣ် နလဲၤကွၢ်လၢထိၣ်ဖိပၢ်ဒၢကဝီၤန့ၣ် အဝဲလံာ်ဒီကိၣ်လိၣ်နီၤ. လီၤတဲာ်ယတၢ်လံာ်ထီၣ်ဒီးကွၢ်ဒီး ယကိာ်ဘိဃၢသ့ဒၣ် ယနီၢ်ဖုထီၣ်ဖၣ်ဒီး အဝဲထုဖုလီၤယၤဖိ ယလံာ်က့ၤတဘိလီၤ. အဃိန့ၣ် လၢဆ့ကညီန့ၣ် နကွၢ်ပှၤထါဝဲန့ၣ်နီၤ အမဲာ်ညါဒ်သိးသိး အလီၢ်ခံဒ်သိးသိးလီၤ. ယဆိကမိၣ်ဒုးအဲၣ်ဒိးတဲဒၣ်လၢ တၢ်လၢပဝဲပှၤကညီတကလုာ်အံၤန့ၣ်နီၤ ပမ့ၢ်ဒၣ်ပှၤယိပှၤတီလီၤ. မဲာ်ညါ တဲဒ်လီၤ, လီၢ်ခံတဲဒ်လီၤ. ပအဲၣ်ဝဲဒၣ်အဟုတၢ်တီတၢ်လိၤ န့ၣ်န့ၣ် ဒ်သိးလၢ ဆ့ယိဆ့ပယီၤဒၣ်န့ၣ် အမဲာ်ညါတမျိုး အလီၢ်ခံတမျိုး. နကွၢ်ကွၢ်ယိပယီၤန့ၣ် အဝဲတဲဒၣ်မဲာ်ညါန့ၣ် နံၤဃဲးဃဲး အသးဟီန့ၣ် က့ၤတခွဲးန့ၣ် အဃိန့ၣ် တၢ်လၢ ဆ့ကညီဒီးယဆိကမိၣ်နီၤ, မ့ၢ်ဒၣ်ပဝဲ ပပှၤကညီ ပပှၤကလုာ်အတၢ်ဆဲးတၢ်လၤ, နာ်က့ဒီးအဝဲဒၣ် ကရူၢ်အါဘ့ၣ်ဒီး အဝဲသ့ၣ်သူဝဲအမျိုးမ့ၢ်နီၤ, ဒီး လၢတဘ့ၣ်တဘ့ၣ်သဝီတဖျၢၣ်တဖျၢၣ်န့ၣ် တဒ်သိးဘၣ်. အဃိန့ၣ် လၢပဝဲမုၢ်ထီၣ်ကလံၤစိးဒုး အါဒၣ်တၢ်တခ့လၢသုထံၣ်ပကၤဆ့ကၤဒ်အံၤလီၤ. ပကူန့ၢ်နာ်က့ဒ်အံၤလီၤ. ဒီး အဝဲဒၣ် ပမ့ၢ်တဲ ယတဲအါတခ့ဘၣ်နီၤ, ဒ်သိးယတဲဖီခိၣ်အသိးလီၤ. အဃိန့ၣ်ဒီး လၢတဟါညါအံၤန့ၣ် ဒ်ပဘၣ်ဟဲနုာ်လီၤသတြီၤတၢ်ပြၢအသိးဒီး ယဲန့ၣ် ယတဲအါတဘၣ်ဘၣ်မ့ၢ်နီၤ. အဃိန့ၣ် ထဲလၢပဒီပုၢ်ဝဲၢ်လၢမဲာ်ညါတဂၤခံဂၤန့ၣ် တဲဝဲလၢပှဲၤလံ. အဃိဒီးလၢတဟါညါအံၤန့ၣ် ဘၣ်ဃးယကူယသိးလၢယသိးအမုၢ်တဟါညါအံၤန့ၣ် ယတဲဒၣ်သ့ထဲအံၤလီၤမ့ၢ်နီၤ, တၢ်ဘျုး. တၢ်ဒိးပၢလီၢ်ဆ့ၣ်နီၤ စံၣ်ညီၣ်ကွီၢ်လၢအတီ ဒီပုၢ်ဝဲၢ်ကမျၢၢ်တၢ်ဖိခဲလၢာ်သ့ၣ်သု, ခဲအံၤလၢပဝဲဆီဘီဒဲအခၢၣ်စး ယကဟ့ၣ်သုလၢတၢ်ဂ့ၢ်လီၤ. တဟါညါအံၤလၢပဝဲ တၢ်ဆဲးတၢ်လၤတၢ်ပြၢဘၣ်ဃးဒီးနံၣ်ဒီးဆ့နီၤ, တၢ်အံၤ ဝဲဟါန့ၣ်ပအိၣ်လၢမုၢ်ထီၣ်ကလံၤစိးကဝီၤ ဒီးမုၢ်ထီၣ်ကလံၤစိးကဝီၤဒီးကလံၤထံးဖဲမုၢ်ကီး အဝဲပှၤဟဲဆှၢဝဲဒၣ်ခံဂၤလံတၢ်ခါနီၤ ယတဲတဘၣ်. အဃိသတးန့ၣ် ယကဆဲးက့ၤဝဲဒၣ်လၢဆ့ကၤဒီးနံၣ်အဂ့ၢ်တစဲးဖိလီၤ. အဝဲပဆ့ကၤလၢ ဆ့ကၤလၢယကၤအီၤတဟါညါတဘ့ၣ်န့ၣ် ပှၤကိးဝဲဒၣ်လၢဆ့တိၤဂီၤနီၤ, ပသးပှၢ်လၢညါန့ၣ် ကိးဝဲဒၣ်လၢဆ့တိၤဂီၤ ဒီးပထံၣ်ဘၣ်လၢပှၤသးပှၢ်လၢညါန့ၣ် အဝဲသ့ၣ်န့ၣ်ကၤဝဲဒၣ်ဆ့ကၤန့ၣ် ဆ့အသူ ဆ့အသူဝံၤဒီးန့ၣ် မၤဝဲဒၣ်ဒီးဖီ လီၤလီၤဆီဆီလၢအမ့ၢ်ဝဲဒၣ်ဆ့တိၤဂီၤတခါအံၤ, သနာ်က့န့ၣ် အဝဲသ့ၣ်ကိးဝဲဒၣ်ဆ့တိၤဂီၤယိယိဖိလီၤတခါအံၤ အကူအိၣ်ဖဲအကူအိၣ်ဖဲဒီးအဂီၤကွံာ်လီၤဖဲန့ၣ်, မ့မ့ၢ်လၢအကိးဝဲဆ့တိၤဂီၤလၢအဝဲတခါန့ၣ် အမၤလီၤဝဲဒၣ်ဒီးတၢ်ဒိးအဂီၤဖဲအံၤ, အဃိသတးမ့ၢ်တခါန့ၣ် အယိယိဖိလီၤ, အဝဲသ့ၣ်န့ၣ်ကၤဝဲဒၣ်ဒ်န့ၣ် ဒီးဖဲန့ၣ်ဆ့ကၤသ့ၣ်တဖၣ်ညါဟီန့ၣ် အဖီဟီဒ်န့ၣ် အိၣ်ဝဲဒၣ်တမတီၢ်ခံမတီၢ်, ဒီးဖဲတၢ်တခါအံၤ အဝဲန့ၣ် အဖီဖဲတကျိၤနီၤအံၤ အဝဲန့ၣ်ပှၤကိးဝဲဒၣ်လၢကဟၣ်ဒၢ, ပသးပှၢ်ကိးဝဲဒၣ်လၢညါလၢကဟၣ်ဒၢ, အဝဲန့ၣ် ကဟၣ်ဒၢဒ်သိးလၢ ပှၤသးပှၢ်လၢအပူၤကွံာ်လၢညါ အဝဲသ့ၣ် မၤလုာ်ပုၢ်နဲယၤထၣ်မၤဝဲဒၣ်လၢကဟၣ် ဒ်သိးဒီးဘဲသ့ၣ်တဖၣ်န့ၣ် ကကဲထီၣ်ဝဲဒၣ်လုၢ်အဂီၢ်န့ၣ် အဝဲသ့ၣ်ဝံၣ်ဝဲမၤလၢကဟၣ် ဒ်န့ၣ် ဒီးမၤလၢဒိၣ်ပူၤသ့ၣ်တဖၣ်ညါန့ၣ် အဝဲန့ၣ်ပှၤကိးလၢကဟၣ်ဒၢအဝဲအံၤ, ဒီးဖဲအဝဲအဟဲလီၤဖဲတခါအံၤ ဖဲတခါန့ၣ် အကိးဝဲဒၣ်လၢအချံၣ်ဘိတခါအံၤန့ၣ်, အဝဲန့ၣ်အချံၣ်ဘိနီၤ အဝဲန့ၣ် အချံၣ်ဘိ, ချံၣ်ဘိဒ်ပသ့ၣ်ညါလီၤနီၤ ပှၤကမျၢၢ်သ့ၣ်တဖၣ်သ့ၣ်ညါလီၤ တၢ်လၢချံၣ်ပှၤမၤဝဲအိၣ်ဒီးအဘိဒ်န့ၣ်လီၤ. ဒီးလၢအဝဲအံၤတဘ့ၣ်ဟီန့ၣ် ဖဲအံၤတခါအံၤ ဖဲတခါန့ၣ် ကိးဝဲဒၣ်လၢအန့ၣ် အဘ့ၣ်ဖိ, အဘ့ၣ်ဖိတဘ့ၣ်အံၤဟီန့ၣ် ပှၤကိးဝဲဒၣ်လၢတၢ်အထွံၣ်ခီၣ်နီၤ အဝဲန့ၣ် အထွံၣ်ခီၣ်ဒီတဘ့ၣ်, အထွံၣ်ခီၣ်ဒီတဘ့ၣ်လီၤန့ၣ် အဝဲသ့ၣ်န့ၣ်မၤပှဲၤဝဲဒၣ်ဒီးအဖီဖဲအံၤ, ဒီးအဝဲန့ၣ် အဖီတဖီတဖီခါန့ၣ် ဟီဒ်နကွၢ်လီၤဂာ်ထွံၣ်ခီၣ်အဝဲန့ၣ်, နမ့ၢ်တမၤပှဲၤအဖီဘၣ်ဟီန့ၣ် အတလီၤဂာ်ဝဲဒၣ်ထွံၣ်ခီၣ်ဘၣ်, ဃိလၢအမၤပှဲၤဝဲဒၣ်အဖီတဖီတဖီဒံးဘၣ်န့ၣ် လီၤဂာ်ဒၣ်ထွံၣ်ခီၣ် ဒီးဖဲလၢတၢ်ဖီလာ်တခါ လၢတၢ်ဖီလာ်လၢအံၤတခါဟီဒ်န့ၣ် ကဲဝဲဒၣ်ဖီတၢ်ဆူၣ်လီၤတၢ်တခါအံၤ, ဒီးလီၤဆှံအဖီလာ်တခါန့ၣ် ကိးဝဲဒၣ်လၢအမဲာ်တြူာ်, ပှၤသးပှၢ်လၢညါန့ၣ် ကိးဒၣ်လၢအမဲာ်တြူာ်, ဒီးဖဲမ့ၢ်လၢအတဘိအံၤဟီန့ၣ်ဒီးအံၤ, အဝဲဖဲတၢ်လဲၤဃီၤတဘိအံၤဟီန့ၣ် အဝဲန့ၣ်ကိးဝဲဒၣ်လၢအမိၢ်လဲၢ်, ဒီးအမိၢ်လဲၢ်ဝဲဟီန့ၣ် ပထါအီၤန့ၣ် ပမၤဝဲဒၣ်လၢ နဲတဆိလီၤ, ပထါဝဲဒၣ်နဲဖိဒီး နဲဖိလၢအခီခိၣ်ဒီးအခီလာ်န့ၣ်လီၤ. ဒီးလၢအခီၣ်ထံးကတၢၢ်တခါဝဲန့ၣ် အက့ၣ်ဝါဝါတခါန့ၣ် ပှၤကိးဒၣ်လၢတၢ်က့ၣ်လီၤဝဲန့ၣ်, အဝဲန့ၣ်လီၤဂာ်တၢ်က့ၣ်ဒီးကိးတၢ်က့ၣ်လီၤ. ဒီးဖဲန့ၣ် အဝဲပကရှဲဒီးလၢနံၣ်တခါဒီး ဒီးနံၣ်လၢယကူအီၤခဲအံၤတဘ့ၣ်ဟီန့ၣ် ပထံၣ်ဘၣ်လၢနံၣ်လၢပှၤသးပှၢ်လၢညါ အဝဲသ့ၣ်ကူကၤဝဲထါဝဲဒၣ်န့ၣ် ထါအီၤသၢဘျီနီၤ, နံၣ်န့ၣ်ထါဝဲဒၣ်သၢခၢၣ်, ဒီးခီၣ်ထံးတဘျီန့ၣ် အဝဲသ့ၣ်န့ၣ်ထါဝဲဒၣ်ယိယိဖိလီၤ, ကူအီၤဖဲယၤဘၢလိာ်န့ၣ် အထါဝဲဒၣ်ယိယိဖိ, အထါဝဲယိယိဖိန့ၣ် ဖဲအခီၣ် ဖဲအကိးဒီးဖဲတစဲးဖိန့ၣ် အကွ့ဝဲဒၣ်ဒီးအသူတပဲ, ကွ့ဒၣ်ဒီးအသူတပဲနီၤ, အဝဲသ့ၣ်န့ၣ်ပာ်ပနီၣ်ဒၣ်လၢအသူတပဲန့ၣ် ခီဖျိလၢပှၤမုၢ်ပှၢ်ကူဝဲကၤဝဲအဃိသတးန့ၣ် ပာ်ပနီၣ်ဒၣ်လၢအသူဒ်န့ၣ် ဘျီန့ၣ် ခံခါတခါ, ဒီးခံခါတခါလၢအမ့ၢ်ဝဲဒၣ်ဖဲတၢ်ခၢၣ်သးတခါအံၤဟီန့ၣ်, တၢ်ခၢၣ်သးတခါအံၤဟီန့ၣ် ကိးဝဲဒၣ်လၢ အဝဲ အန့ၣ် အမဲာ်, အမဲာ်လီၤဝဲန့ၣ်, အမဲာ်န့ၣ် ပှၤမၤဝဲဒၣ် ပှၤထါဝဲဟီန့ၣ် ပှၤထါဒၣ်လၢကျူခိၣ်ဒီး ပှၤပုၢ်ဝဲဒၣ်အီၤထိၣ်လွံၢ်ကီး, ပှၤပုၢ်ဝဲထိၣ်လွံၢ်ကျိးန့ၣ် ပှၤထုးထီၣ်က့ၤဝဲဒၣ်နဲဒီးကဲထီၣ်ဝဲဒၣ် အမဲာ်ဖဲတၢ်ခၢၣ်သးတဘိအံၤ, ဒီးအဝဲန့ၣ် လၢတၢ်အမဲာ်လၢအထါဝဲဒၣ်ဖဲတခါန့ၣ် အကိးဝဲဒၣ်လၢ အချၢကးဝဲဒၣ်, အကိးဒၣ်လၢအချၢကး ဒ်သိးဒီးချၢအဝဲကးထီၣ်ဝဲဒၣ်လၢသ့ၣ်ကပၤယါမ့ၢ်န့ၣ်, ဒီးလၢအဖီလာ်ကတၢၢ်တကဒါ, အဖီလာ်ကတၢၢ်တကဒါန့ၣ် အဝဲသ့ၣ်န့ၣ် ထါစ့ၢ်ကီးဝဲအိၣ်စ့ၢ်ကီးဒီး မၤဝဲဒၣ်အကံၢ်အကွဲးအမဲာ်သ့ၣ်တဖၣ်, ဒီးဖဲန့ၣ်လၢတၢ်မဲာ်ကွၢ်ဝဲဒၣ်အခၢၣ်သးဝဲန့ၣ် အဝဲအိၣ်စ့ၢ်ကီးဝဲဒၣ်ဒီးတၢ်မဲာ်ကွၢ် အဆံးဆံးဖိဖဲတခါန့ၣ် မ့ၢ်ကိးဝဲဒၣ်လၢတၢ်ကၠိဖးနီၤ, အကၠိဖးတၢ်ဖဲန့ၣ် အမဲာ်ချံဖဲတခါန့ၣ် ကိးလၢကၠိဖး, မ့ၢ်ဝံၤဒီးန့ၣ် ဖဲအခီၣ်ဖဲ အတခါအံၤ အတခါန့ၣ် ကိးဝဲဒၣ်လၢထိၣ်ဖိခၣ်ဝဲဒၣ်, အဝဲသ့ၣ်န့ၣ်ကိးလၢထိၣ်ဖိခၣ်, အဃိသတးန့ၣ် အဝဲသ့ၣ် ဒ်သိးဒီး အကကူဘၣ်ဝဲဒၣ်နံၣ်တပူၤအဂီၢ်န့ၣ် ဘၣ်ထါဝဲဒၣ်သၢဘျီ, ခီၣ်ထံးတဘျီ ဒီးအမဲာ်တဘျီ ဒီးကတၢၢ်တဘျီ, ဒီးအဝဲန့ၣ်ကဲထီၣ်ဝဲဒၣ်နံၣ်တဘ့ၣ်န့ၣ်လီၤ. တၢ်ဘျုးလီၤ. လၢတၢ်ခဲလၢာ်အပူၤ ပစံးဘျုးကစၢ်ယွၤလီၤ. ပစံးဘျုးပခိၣ်ပနၢ်လၢ ပာ်လုၢ်ပာ်ပှ့ၤပှၤ နာ်န့ၢ်ပှၤ ဃုထၢပှၤလီၤ. ပအိၣ်တဘျုးဂၤညါ ကဆိကမိၣ်ဒိၣ်ပှၤလၢပထါတၢ်သ့ ဒီးပထါသ့ကီးနီၤ. အဃိသတးဒီးပစံးဘျုးအဝဲသ့ၣ်လၢဟ့ၣ်ပှၤ တၢ်ခွဲးတၢ်ယာ် ဒီးဒ်ပမၤသ့အသိးဒီးပမၤအဂ့ၤကတၢၢ်လီၤ. အဃိသတးဒီးပသ့ၣ်ညါလၢတၢ်ဆၢကတီၢ်လဲၤတလၢဒံးအဃိသတးဒီးပတတဲအါလၢၤဘၣ်မနီၤ. ပကတဲဖျါထီၣ်ဒၣ်အမးလီၤ. ပှၤလၢနုာ်လီၤသတြီၤတၢ်န့ၣ် အိၣ်ဝဲဒၣ်ယဲၢ်ဖု အဃိသတးဒီးပှၤအခီၣ်ထံးတဖု ဘ့းသလ့ဃ့ၣ်န့ၣ် အဝဲအမၤန့ၢ်ဝဲဒၣ် 273 မး, ဒီးလၢခံဖုတဖုလၢမ့ၢ်ဝၢ်လီၤကျိၤန့ၣ် မၤန့ၢ်ဝဲဒၣ် 258 မး, ဒီးသၢဖုတဖုလၢအမ့ၢ်ဝဲဒၣ်မဲာ်ယဲၢ်ကျိၤန့ၣ် မၤန့ၢ်ဝဲဒၣ် 271 မး, လၢဖီမုၢ်ဒၢတခီန့ၣ် န့ၢ်ဝဲဒၣ် 241 မး, ဒီးလၢဆီဘှဲဒၢတခီန့ၣ် န့ၢ်ဝဲဒၣ် 281 မး, အဃိသတးဒီး ပနၢ်ဟူအီၤလီၤ. အဃိသတးဒီးပှၤန့ၢ်တၢခံသၢဒ်ပသ့ၣ်ညါအီၤလီၤ. တၢ်ဘျုးဒိၣ်မးလီၤ. န့ၢ်ဘၣ်ခိၣ်ဖးတၢန့ၣ်မ့ၢ်ဝဲဒၣ် ဆီဘှဲဒၢ, ပသးစူၤဒၢစုဟံးအီၤ တၢ်တိာ်ကွဲ တၢ်တိာ်ကွဲလၢ ခိၣ်ဖးခံန့ၣ်မ့ၢ်ဝဲဒၣ် ဘ့းသလ့ဃ့ၣ်. ခိၣ်ဖးသၢန့ၣ်မ့ၢ်ဝဲဒၣ် မဲာ်ယဲၢ်ကျိတၢ်အိၣ်ဖှိၣ်. ခိၣ်ဖးမုၢ်သးန့ၣ်မ့ၢ်ဝဲဒၣ် ခိၣ်ဖးမုၢ်သးန့ၣ်မ့ၢ်ဝဲဒၣ် ဝၢ်လီၤကျိ ဝၢ်လီၤကျိ ခိၣ်ဖးမုၢ်သးဆူညါန့ၣ် ဖီမုၢ်ဒၢန့ၣ်လီၤ. မိၢ်ဘဲခံန့ၣ်ပှၤလီၤ. စံၣ်ညီၣ်ကွီၢ်နီၤ, စံၣ်ညီၣ်ကွီၢ်ဝဲဒၣ်သၢဂၤ, စံၣ်ညီၣ်ကွီၢ်ဝဲဒၣ်သၢဂၤန့ၣ်လီၤ. သးပှၢ်မုၣ်ဖီမ့ စံၣ်ညီၣ်ကွီၢ် သရၣ်မုၣ်ဘျဲၣ်ထူတဂၤန့ၣ် ဘၣ်ဒီးယသ့ၣ်ညါထွဲန့ၣ် အဝဲတဂၤန့ၣ် နလဲၤဟဲမၤပူၤတၢ်တစဲး. ဒွဲၣ်ထူ သရၣ်မုၣ်စၢ်ဘျုး